ဝဲဒၣ်သုဟဲထီၣ်စဲးဖိနီၤ, ကနၣ်ဝဲဒၣ်ပယီၤသ့ၣ်ညါတၢ်သးဝံၣ်နီၤ, ပှၤလူစ့သးဝံၣ်, ဝဲစူၣ်ခၣ်သ့သးဝံၣ်ဒီး မ့ၢ်သးဝံၣ်ကဘၣ်စ့ဧါ, အိၣ်ဆူၣ်အိၣ်ချ့ကိးဂၤဒဲးဧါနီၤ, အဝဲန့ၣ်ခဲအံၤန့ၣ် ပကအိၣ်ဝဲဒၣ် conversation တစဲးဖိမ့ၢ်နီၤ, အဆိကတၢၢ်န့ၣ်နီၤ ယအဲၣ်ဒိးပၠးသုအဝဲန့ၣ် သင်္ကြန်တၢ်ဂဲၤကလံၣ်နီၤ, ယဆိကမိၣ်ဝဲဒၣ်အဝဲန့ၣ် ပှၤကညီလၢအအိၣ်လၢ Saint Paul ဧါ တသ့ၣ်ညါဘၣ်နီၤ, ယထံၣ်လၢ Facebook နီၤ, ယကသံကွၢ်ကစၢ်န့ၣ် သံကွၢ်ချုးဘၣ်နာ်က့ ယက့ၤဃုန့ၢ်အတၢ်မ့ၢ်နီၤ. ကွၢ်ဂ့ၤဧါ, ယတစၢ်ဘၣ်. အဝဲန့ၣ် ယပၠးသု video တခါဘၣ်သ့ၣ်သ့ၣ် သုကထံၣ်လံနီၤ, လၢအပူၤကွံာ်တနံၤန့ၣ်နီၤ, တၢ်ကဲထီၣ်ဝဲဒၣ်သးလၢ မိုးကုတ်ဖဲန့ၣ်န့ၣ်နီၤ, ပှၤလီၢ်ကဝီၤဖိလီၤမ့ၢ်နီၤ, အဝဲသ့ၣ် video take ဃာ်ဝဲဒၣ်နီၤ, ပယီၤသုးလၢအအိၣ်ဝဲဒၣ်လၢ ဖဲဖဲန့ၣ်မ့ၢ်နီၤ, တဲဝဲဒၣ်လၢကမၤသံဝဲဒၣ် ကဘၣ်ခးသံဝဲဒၣ်ပှၤ protest နီၤ, ဒီးလီၤဂာ်ဒ်သိးအခိၣ်တဂၤန့ၣ်နီၤ, တဲဒၣ်လၢ သး ငါးယောက်နီၤ, အသေငါးယောက်လိုချင်တယ်, တဲဒၣ်လိၣ်ဘၣ်လၢအသံယဲၢ်ဂၤနီၤ, ဒီးပှၤပျဲၢ်တဂၤတဲဆီလၢ yes မ့ၢ်နီၤ, အဃိသတးန့ၣ် ကွၢ်ဝဲဒၣ်တစဲးဖိနီၤ. ဟုတ်တယ် ဟုတ်တယ် တစ်ယောက်မိသွားတယ်နော် ဟုတ်တယ် အသေပဲလိုချင်တယ် ငါးယောက်တဲ့ ငါပြေးသွားပြီ ထပ်ရိုက်လို့မရတော့ ကျွန်တော်ရိုက်နေရတယ် အသေပဲလိုချင်တယ်နော် ငါးယောက်တဲ့နော် Hello အတဲဝဲနၢ်ဟူဧါ, တဲဒၣ် အသေပဲလိုချင်တယ် ငါးယောက်နီၤ, လိၣ်ဘၣ်လၢအသံယဲၢ်ဂၤနီၤ, မၢလီၤဝဲဒၣ်ပျဲၢ်ခးသံပှၤနီၤ, အဃိသတးန့ၣ် လီၤပျံၤသပှၢ်လီၤဒီးတဂီၤညါအံၤန့ၣ် ယနီၢ်မုၣ်လၢအအိၣ်လၢတီအူတဂၤစ့ၢ်ကီးနီၤ, တၢ်လီၤဖဲလဲၣ်ဒ်န့ၣ် တသ့ၣ်ညါလီၤတံၢ်လီၤဆဲးဘၣ်နီၤ, ယတသံကွၢ်ဘၣ် ဘၣ်မနုၤဃိလဲၣ် အဝဲ security ဂီၤ ယတအဲၣ်ဒိးလၢပာ်ဖျါစ့ၢ်ကီးဘၣ်, ပတဲပျါလၢပယီၤသုးဒီးအဝဲဟဲနုာ်ဝဲဒၣ်လၢ အဝဲသိလ့ၣ်နီၤ, ခိၣ်လၢအဆံနီၤ, ဟဲနုာ် ယကဆါဒၣ်အဝဲန့ၣ် ဟဲနုာ်ဝဲဒၣ်န့ၣ်နီၤ, အဂၤလၢအကယၤမ့ၢ်နီၤ, ဒီးဟဲနုာ်လီၤလၢအဝဲသ့ၣ်အိၣ်တၢ်လီၢ်ဒီး ဟးထီၣ်ဝဲဒၣ်လၢပှၤဟံၣ်မ့ၢ်နီၤ, ဟးထီၣ်ဝဲဒၣ်လၢဟံၣ်ဒီးတဲဝဲဒၣ်လၢကဟးထၢဝဲဒၣ် အဝဲန့ၣ် အဲၣ်စယ့မ့ၢ်နီၤ, ပယီၤသုးအဝဲသ့ၣ်မၤတခါနီၤ, လၢဖိသၣ်ခါန့ၣ်နီၤ, အဝဲသ့ၣ်ဟးထၢမုၢ်ခံတၢ်နၤဟဲဒိးတကျီတရဲနီၤ, မ့ၢ်ဝံၤန့ၣ် အဝဲသ့ၣ်အဲၣ်ဒိးဟးဃိနဟံၣ်နဃီသ့ၣ်နီၤ, ဒ်သိးနပာ်ခူသူၣ်ပှၤနီၤ, တၢ်မနုၤမနုၤအိၣ်လဲၣ်နီၤ, အဝဲသ့ၣ်ဒ်န့ၣ်နီၤ, အဃိသတးန့ၣ် အဝဲသ့ၣ်ဟးဃိဝဲပှၤဟံၣ်နီၤ, ကဲထီၣ်ဝဲဒၣ်တၢ်ညီနုၢ်တမံၤနီၤ, ဒီးခဲအံၤန့ၣ် အဝဲသ့ၣ်ဟးဃိပှၤဟံၣ်တကးဒံးဘၣ်နီၤ, အဝဲသ့ၣ်မ့ၢ်ထံၣ်ဝဲဒၣ်ဒ်သိးပှၤတၢ်ထူးတၢ်တီၤပှၤစ့အကျိၣ်သ့ၣ်အမတၤသ့ၣ်န့ၣ် အဝဲသ့ၣ်ဟံးနီၤ, တုၤလၢတၢ်အီၣ်တၢ်အီမ့ၢ်နီၤ, အဃိသတးန့ၣ် လီၤပျံၤဒိၣ်မးနီၤ, အဃိသတးန့ၣ် ယသကိးမုၣ်န့ၣ်တဲဒၣ်လၢအဝဲပ့ၤတံၢ်ဃာ်မ့ၣ်အူသ့ၣ်မတၤသ့ၣ်အိၣ် ဃိဒိၣ်တဲဒၣ်တၢ်ခံန့ၣ် မံတန့ၢ်နီတနၤဘၣ်နီၤ, မံတန့ၢ်နီတနၤဘၣ်ဒီး နအိၣ်ဒီးနဒံၣ်နဖိနီၤ, ဆိကမိၣ်စၢ်ဝဲ ဖဲလဲၣ်တနၤလဲၣ် အကဟဲဘၢၣ်ဖျိနတြဲၤ, ဖဲလဲၣ်တနၤလဲၣ် အကဟဲနုာ်လီၤ, ဖဲလဲၣ်တနၤလဲၣ် အကဟဲဃိတၢ်နီၤ, အဃိသတးန့ၣ် လီၤသးကညီၤဒိၣ်မးနီၤ, ပှၤအိၣ်လၢကီၢ်ပယီၤသ့ၣ်တဖၣ်နီၤ, အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်မ့ၢ်နီၤ, ဒီး ခဲခဲအံၤန့ၣ်နီၤ ယကပၠးန့ၢ်သု video clip ဖိတစဲးဖိလၢအဝဲန့ၣ် ကရံၣ်နံၣ်တပၤမ့ၢ်နီၤ, အိၣ်ဒီးတၢ်ဆဲးတၢ်လၤလၢတၢ်အူပံပှီၢ်ဒၢးနီၤ, ဒီးယဖိသၣ်ခါန့ၣ် ထံၣ်ဘၣ်ဒၣ်လၢပှၤမ့ၢ်ဖျီသးန့ၣ်နီၤ, အဝဲသ့ၣ်အူဝဲဒၣ်တခါအံၤ လၢဖဲအံၤခါန့ၣ် ပှၤအူန့ၣ် ယဆိကမိၣ်အဝဲသ့ၣ်ကဲပှၤဖိသၣ်မ့ၢ်နီၤ, တ professional ထဲန့ၣ်ဘၣ်, professional သ့ၣ် အဝဲသ့ၣ်မ့ၢ်အူန့ၣ် ကွၢ်ဂ့ၤမး ဘၣ်ဆၣ်ဒီးအဝဲန့ၣ် ပကကွၢ်ဒီးတစဲးဖိမ့ၢ်နီၤ, ဒ်သိးပကပလၢၢ်ဘၣ်ဒၣ်သ့ၣ်တၢ်ဆဲးတၢ်လၤ ကွၢ်ဂ့ၤနီၤ, ယကွၢ်ဂ့ၤမး ယကနၣ်မုာ်ရၣ်နီၤ. အိၣ်လၢကရံၣ်နံၣ်နီၤ, ကယၤကီၢ်စဲၣ်တပၤနာ်က့ အဝဲသ့ၣ်ဒ်သိးစ့ၢ်ကီးလီၤ အဝဲန့ၣ်လၢ ပတဲစၢ်လၢကီၢ်သူလ့ၤတပၤစ့ၢ်ကီးလီၤ အဝဲသ့ၣ်န့ၣ် ကျိာ်လၢအလီၤဆီ ပတဲစၢ်လၢ dialect မ့ၢ်နီၤ, လီၤဆီအိၣ်ဒီဒူၣ်နီၤ. ယအိၣ်လၢညါမိၢ်ခံ ယလဲၤလီၤလၢအဝဲန့ၣ် မဲၢ်ရမိၢ်ဒဲကဝီၤန့ၣ် ယမ့ၢ်တဲအါဘၣ်တဲလဲၣ် နမ့ၢ်တဲအါဒၣ်န့ၣ် နလၤအၢဒီကျီၢ်နီၤ. အဃိသတးန့ၣ် ပှၤအိၣ်လၢကရံၣ်နံၣ်တပၤစ့ၢ်ကီးနီၤ, အဝဲသ့ၣ် ဒူသဝီတဖျၢၣ်တဖျၢၣ်န့ၣ်ယါ အတဲအါန့ၣ်လီၤဆီနီၤ, ဒီးလီၤဆီဒၣ်ပှၤဟဲလၢဘူၣ်ခိၣ်ကွါခံနီၤ, တပၤန့ၣ် အဝဲသ့ၣ်တဲအါမး ယတနၢ်ပၢၢ်ဘၣ်နီၤ, အဝဲသ့ၣ်တဲအါတမျိုးနီၤ, အဝဲန့ၣ် ထိတလံၤလီၤ, အဝဲန့ၣ်လီၤဆီ အဝဲန့ၣ် မ့မ့ၢ်လၢပအိၣ်လၢမိၢ်ခံဘၣ်န့ၣ် ပတဲအါန့ၣ်အလီၤဆီနာ်က့ အဝဲန့ၣ် သိးဒ်သိးလၢပှၤပကူမ့ၢ်နီၤ, တစဲးတမှဲၤဒံး, မ့မ့ၢ်လၢအဝဲန့ၣ် ပှၤဟဲလၢဘူၣ်ခိၣ်ကွါခံတပၤဒီး အဝဲန့ၣ် မ်န့ၣ်ပှၤအဝဲသ့ၣ်ဒ်တဲအါဒ်လီၤဆီခဲလၢာ်ခဲဆ့လီၤ. အဃိသတးန့ၣ် ပကွၢ်ဝဲဒၣ်အဝဲသ့ၣ် အတၢ်ဆဲးတၢ်လၤတခါအံၤနီၤမ့ၢ် ကွၢ်ဂ့ၤနီၤ. ဒီးမုၢ်ကန့ၣ်တဲဒၣ်လၢကအိၣ်ဝဲဒၣ် conversation နီၤ, ကအဲၣ်ဒိးဒုးသ့ၣ်ညါနီၤ, ဘၣ်ဃးဝဲဒၣ်လၢ ယထၢဝဲဒၣ်တိၢ်မၤဘူၣ်လၢတၢ်မၤစၢၤတခါန့ၣ်နီၤ, မိၢ်ပၢ်နီၤ သရၣ်သမါဒီးဝဲ အဝဲသ့ၣ်ဟ့ၣ်ကူၣ်ဝဲဒၣ်နီၤ, လၢပကမၤတၢ်လၢခါဆူညါကန့ၢ်အဂီၢ်နီၤ, ဒီးတၢ်ဘံၣ်တၢ်ဘၢကအိၣ်ဝဲဒၣ်လၢ ပှၤမၤတၢ်အဂီၢ်မ့ၢ်ဂ့ၤ, ပှၤဟ့ၣ်တၢ်အဂီၢ်မ့ၢ်ဂ့ၤ, ပှၤဒိးန့ၢ်တၢ်အဂီၢ်မ့ၢ်ဂ့ၤ, ခဲလၢာ်အဂီၢ်န့ၣ်နီၤ, တကြၢးလၢအဝဲန့ၣ် ပပာ်ဖျါထီၣ်ဘၣ်နီၤ, တကြၢးစံးတၢ်န့ၣ်နီၤ, အဝဲအခီၣ်ထံးန့ၣ်အီၤဒ်န့ၣ် ယထံၣ်ဒ်န့ၣ်လီၤနီၤ, ဘၣ်ဆၣ်ဒီးယထၢတိၢ်မၤဘူၣ်အခီၣ်ထံးတဘျီဒီး ယတအဲၣ်ဒိးထံၣ်လၢ ယတအဲၣ်ဒိးလၢအဝဲန့ၣ် မိၢ်ပၢ်ဒီပုၢ်ဝဲၢ်သ့ၣ်ဆိကမိၣ်ကမၣ်အဃိန့ၣ် ယကျဲးစၢးပာ်ဖျါထီၣ်နီၤ, နီၢ်ကီၢ်န့ၣ် ယ plan အီၤဒ်န့ၣ် ယကမၤ report ခဲလၢာ်မ့ၢ်မၤကဆှၢလီၤက့ၤမ့ၢ်နီၤ, ဘၣ်ဆၣ်ဒီး အဝဲသ့ၣ်တၢ်ဟ့ၣ်ကူၣ်ဟ့ၣ်ဖးနီၤ, ဒီးပကဲဝဲဒၣ် plan န့ၣ် ပကနၣ်သရၣ်ကလုၢ်မး ပလဲၤထီၣ်လဲၤထီမ့ၢ်နီၤ, အဃိသတးန့ၣ် ယသရၣ်ဒၣ်ဝဲ အဝဲသ့ၣ်သရၣ်ဒၣ်ဝဲမ့ၢ်ဂ့ၤဒီး ပှၤလၢအသ့ၣ်ညါယၤလၢအကဲခိၣ်နၢ်မ့ၢ်နီၤ, အဝဲသ့ၣ်သူၣ်အိၣ်သးအိၣ်မ့ၢ်နီၤ, အထံၣ်လၢပမၤတၢ်အံၤဂ့ၤလံ, ဘၣ်ဆၣ်ဒီး ဒ်သိးပစဲးမၤကန့ၢ်အဂီၢ်န့ၣ်နီၤ, အဝဲန့ၣ် ပကဘၣ်မၤကျိၤကျဲ အဝဲသ့ၣ်ဟ့ၣ်ကူၣ်ဟ့ၣ်ဖးနီၤ, ဒီးဘီလိၣ်ဘီဘၣ်န့ၣ်ပကျဲအဃိသတးန့ၣ် ယဒိကနၣ်နီၤ, အဃိသတးန့ၣ် ယဆိကမိၣ်တဘျီညါအံၤန့ၣ်နီၤ, တိၢ်မၤဘူၣ်န့ၣ်နီၤ, ယတပာ်ဖျါထီၣ်ဝဲဒၣ်လၢ ထၢန့ၢ်ထံအါထံအါလၢ online ဘၣ်နီၤ, ယမၤဒၣ် report မ့ၢ်ခဲလၢာ်န့ၣ်နီၤ, ယတၢ်ပညိၣ်န့ၣ်ဖးထီမ့ၢ်နီၤ, ယကမၤန့ၢ်ဒၣ်သု address သ့နီၤ, ဘျီယကဆှၢလီၤန့ၢ်သုကၢ်န့ၣ်မ့ၢ်နီၤ, ဒီးသုဟ့ၣ်လီၤအသိးန့ၣ် ယမၤဒ်ယတဲအသိးလီၤမ့ၢ်နီၤ, အဝဲန့ၣ်ယတဲဘူၣ် ယမၤဒ်ယတဲသုအသိးလီၤအဃိသတးန့ၣ်နီၤ, ယကပာ်ဖျါက့ၤသုဒ်န့ၣ်, ဒီးခါဆူညါလၢပကစဲးမၤဒ်တၢ်နီၤ, သုတၢ်လိၣ်န့ၣ်အိၣ်ဝဲဒၣ်အါမးအဃိသတးန့ၣ်နီၤ, ဒီပုၢ်ဒီဝဲၢ်လၢမိၢ်ပၢ်မ့ၢ်ဂ့ၤလၢအသးမ့ၢ်ဆူၣ်နီၤ, ပတတဲပှၤကိးဂၤဒဲးဘၣ်နီၤ, ပှၤလၢအသးဆူၣ်လီၤနီၤ, အဝဲန့ၣ် ပတမ့ၢ်ဝဲဒၣ်လၢပဃုထၢန့ၢ်ပှၤလၢ ပတဲတၢ်လဲၣ် ကွဲန့ၢ်လွဲန့ၢ်ဘၣ်မ့ၢ်နီၤ, အိၣ်လၢပှၤလၢအမ့ၢ်အဲၣ်ဒိးသးဆူၣ်ဒီးမ့ၢ်အဲၣ်ဒိးစဲးမၤသကိးဒ်အီၤဒ်န့ၣ်နီၤ, ယအဲၣ်ဒိးဝဲဒၣ်လၢသုကဆဲးကျၢယၤဒ်အံၤနီၤ, လၢသုအိၣ်ဝဲဒၣ်လီၢ်ကဝီၤန့ၣ်နီၤ, သုမၤသကိးဒီးသုသကိးမ့ၢ်ဂ့ၤနီၤ, တမ့ၢ်လၢယတဲလၢ community အပတီၢ်ဘၣ်နီၤ, အဒိသုသကိးမ့ၢ်ဂ့ၤ ဟံၣ်ဖိဃီဖိမ့ၢ်ဂ့ၤ လွံၢ်ဂၤယဲၢ်ဂၤမ့ၢ်ဂ့ၤနီၤ, သုမ့ၢ်တဲသကိးဒီးသုမ့ၢ်သးဆူၣ်အီၤဒ်န့ၣ် သုဆဲးကျၢယၤနီၤ, ဒီးယကဒုးသ့ၣ်ညါအါထီၣ်သုနီၤ, ဒီးယကတဲသကိးအါထီၣ်လၢ ယ plan ဆူညါန့ၣ် ယ plan လီၤမနုၤမနုၤဒီးကမၤမနုၤလဲၣ်သ့ၣ်တဖၣ်နီၤ, ဘၣ်မနုၤဃိလဲၣ် ယအဲၣ်ဒိးဝဲဒၣ်လၢအကကဲဘျုးကဲဖှိၣ်ဝဲဒၣ်မ့ၢ်နီၤ, ကကဲဘျုးကဲဖှိၣ်ဒီးကကဲဒၣ်တၢ်လၢအလဲၤတပယူာ်ဃီမ့ၢ်နီၤ, ပမၤတဘျီဝံၤ ပပတုာ်ပမံခ့မံကိၤဒီး သၢခံသၢတၢ်ကဲထီၣ်ဖုသံပျီဂီၤဂဲၤထၢၣ် ပယီၤတဲဒၣ်လဲၣ် တမျၢ်က့ၤဝံၤမးန့ၣ်နီၤ, တဲဒၣ်နထုးထီၣ်အံၤဃီနီၤ, အဃိသတးန့ၣ် တဘၣ်လီၢ်ဘၣ်ကျဲဘၣ်နီၤ, အဝဲန့ၣ် အဃိသတးန့ၣ် ဒ်သိးကလဲၤတပယူာ်ဃီဒ်န့ၣ်အဂီၢ်ဒီး ခါဆူညါန့ၣ် ဒ်သိးပမၤတၢ်န့ၣ် ကလဲၤဝဲဒၣ်လၢအဂ့ၤအဝါနီၤ, သုတကဲထီၣ်တၢ်ကီတၢ်ခဲလၢ ပှၤနီတပၤနီတဂၤအဂီၢ်န့ၣ်နီၤ, ပကစဲးမၤဒ်လဲၣ်တၢ်ဟီန့ၣ်န့ၣ် ယအဲၣ်ဒိးတဲသကိးနီၤ, ဒီးသုနီၤ လၢမဲာ်သကိးမ့ၢ်ဂ့ၤနီၤ, လၢ phone မ့ၢ်ဂ့ၤ, ဒီးပမၤဒၣ် Zoom meeting မ့ၢ်ဂ့ၤသ့, ဒီးသုမ့ၢ်မ့ၢ်ဒၣ် community လၢအဒိၣ်မ့ၢ်နီၤ, အဲၣ်ဒိးစံးန့ၣ် သုမ့ၢ်အိၣ်ဝဲဒၣ်လၢ ပှၤဒီဒူၣ်နီၤ, ဒီးသုမ့ၢ်အဲၣ်ဒိးလၢယလဲၤဟးအိၣ်သကိးနီၤ, ဒီးတဲပျါမုၢ်မုၢ်နီၢ်နီၢ်နီၤ, တဲသကိးလိာ်သး တမ့ၢ်ထဲယတဲဘၣ်မ့ၢ်နီၤ, သုအဲၣ်ဒိးမၤဒ်လဲၣ် သုတၢ်ထံၣ်သ့ၣ်နီၤ, ဒ်န့ၣ်သ့ၣ်တဖၣ်န့ၣ်န့ၣ်နီၤ, ပတဲသကိးလိာ်သးသ့နီၤ, အဝဲန့ၣ် ယတအဲၣ်ဒိးလၢအကကဲထီၣ်ဒၣ်ယတၢ်မၤတဂၤဘၣ်နီၤ, အကဲဒၣ်ပတၢ်မၤနီၤ, အဃိသတးန့ၣ် မ့ၢ်ကန့ၣ်အီၤန့ၣ်န့ၣ် ဒ်သိးကဘၣ်ဃုထၢထီၣ်မ့ၢ်နီၤ, မ့ၢ်မတၤလၢကကဲဒၣ် committee လၢလီၢ်ကဝီၤဖဲန့ၣ်လဲၣ်, လၢမတၤလၢကဟ့ၣ်ကူၣ်ဟ့ၣ်ဖးတၢ်လဲၣ်, ဒ်န့ၣ်သ့ၣ်တဖၣ်မ့ၢ်နီၤ, ကလဲၤဝဲဒၣ်နီၤ, အဃိသတးန့ၣ် ခိၣ်နၢ်တဖၣ်န့ၣ် အဝဲသ့ၣ်ထံၣ်ဝဲဒၣ်လၢပမၤတၢ်ဂ့ၤ, ဒီးအဝဲသ့ၣ်ဟ့ၣ်ကူၣ်ဟ့ၣ်ဖးဝဲနီၤ, အဃိသတးန့ၣ် ယထံၣ်လၢအမ့ၢ်ဝဲဒၣ်တၢ်ဂ့ၤနီၤ, ဒီးပကစဲးမၤဝဲဒၣ်ဒ်န့ၣ်နီၤ, ဒီးအဝဲန့ၣ် ခဲအံၤန့ၣ် ယမၤဝဲဒၣ် report သ့ၣ်မတၤသ့ၣ်န့ၣ်နီၤ, တံာ်တာ်တၢ်ဆၢကတီၢ်နီၤ, တံာ်တာ်တၢ်ဆၢကတီၢ်စ့ၢ်ကီးန့ၣ် ပှၤအဂၤလၢအကယၤတမ့ၢ်ပှၤတဂၤဘၣ်နီၤ, ဒီးပမၤန့ၣ်နီၤ ပကဘၣ်က့ၤကွၢ်ဂ့ၤတဘျုးဂီၢ်နီၤ, ဒီးပှၤမၤစၢၤတၢ်န့ၣ် ဟဲဝဲဒၣ်အကျိၤအကျဲအါဘိဒီး ပန့ၣ် ကဘၣ်က့ၤပာ်ဖှိၣ်န့ၢ်တံာ်တာ်အဃိသတးန့ၣ် ယကဒုးသ့ၣ်ညါက့ၤသုနီၤ, ဒီးအဂၤတမံၤန့ၣ်နီၤ, အဝဲန့ၣ် ဘၣ်ဃးဝဲဒၣ်လၢ ပမ့ၢ်ဆှၢလီၤဝဲဒၣ်တၢ်မၤစၢၤန့ၣ်နီၤ, အဝဲန့ၣ် ပှၤသံကွၢ်ဘၣ်နီၤ, ပှၤသံကွၢ်ဘၣ်, ခဲအံၤန့ၣ် ယထံၣ်န့ၢ်ခိၣ်နၢ်တဘျုးဂၤလၢ အမၤတၢ်န့ၣ် အဒုးသ့ၣ်ညါက့ၤတဘျီဃီကန့ၣ်သ့ၣ်အိၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်အဲၣ်ဒိးတဲဒၣ်မ့ၢ်နီၤ, အဲၣ်ဒိးစံးဘျုးက့ၤဒီးမ့ၢ်ကဘၣ်ကိးသုဒ်လဲၣ်မ့ၢ်နီၤ, ခီၣ်ထံးအီၤဒီး ပှၤတသ့ၣ်ညါကိးလၢယမံၤတဲ အိ တမ့ၢ်ယၤဘၣ်နီၤ, တမ့ၢ်ယဟ့ၣ်ဝဲဒၣ်တၢ်မၤစၢၤတခါဘၣ်, ပှၤကမျၢၢ်အဃိသတးန့ၣ် ယဆိကမိၣ်ဝဲဒၣ်မံၤသ့ၣ်အိၣ်ဒီးပှၤဟ့ၣ်ထီၣ်ဝဲဒၣ်အိၣ်တနီၤမ့ၢ်နီၤ, ဒီးတံၤသရၣ်ဘီဖိလၢအဝဲန့ၣ် Australia နီၤ, လၢအကဲဝဲဒၣ် မဲရမိၢ်ဒဲကဝီၤခိၣ်လီၢ်လံၤဒီးကဲစ့ၢ်ကီးသရၣ်နီၤ, အဝဲန့ၣ် ပှၤသ့ၣ်ညါအါဂၤ အဝဲဟ့ၣ်ကူၣ်ဟ့ၣ်ဖးဝဲဒၣ်နီၤ, လၢပကကိးဝဲဒၣ်ဘျၢၣ်ကဆီဧါနီၤ, ဒီးတဲဝဲအကစၢ်တဲစ့ၢ်ကီးလီၤနီၤ, နမ့ၢ်ဒိကနၣ်လၢအမံၤအီၤန့ၣ် သီၣ်ဝဲဒၣ် ပကဲလဲၣ် တလိၣ်နၢ်အါဘၣ်မ့ၢ်ဧါ, ဘျၢၣ်ကဆီလၢကျဲဒ်လဲၣ်, ဘၣ်ဆၣ်ဒီးအဝဲရှဲပၠးဒၣ် ခီပညီတဲဒၣ်တၢ်လၢဘျၢၣ်သ့ၣ်န့ၣ်နီၤ ကဲဒၣ် ပအူနီၤ, ဘၣ်တၢ်မၤကဲထီၣ်လၢပအူမ့ၢ်ဧါ, ပအူသ့ၣ်န့ၣ် အဝဲသ့ၣ် ဘှ့ၣ်ဘှ့ၣ်ဘှီၣ်ဘှီၣ်လီၤမၤတၢ်န့ၣ်နီၤ, တသီၣ်တသဲဘၣ်နီၤ, ဘှ့ၣ်ဘှ့ၣ်ဘှီၣ်ဘှီၣ်လီၤမၤတၢ်န့ၣ် နတနၢ်ဟူဘၣ်, ဘၣ်ဆၣ်ဒီးနီၤ တစဲးဖိတစဲးဖိစဲးဖိန့ၣ် အဝဲသ့ၣ်ပာ်ဖှိၣ်ထီၣ်န့ၣ် ကဲထီၣ်ဒၣ် အဝဲန့ၣ်ဘျၢၣ်ဖးဒိၣ်တဘျၢၣ်ဒီးဘျၢၣ်သ့ၣ်န့ၣ်နီၤ, တၢ်ပာ်ဖှိၣ်ဝဲဒၣ်လၢဟီၣ်ခိၣ်လီၤမ့ၢ်ဧါနီၤ, လၢပအူသ့ၣ်ဟဲကၠီၣ်ဝဲလီၤမ့ၢ်ဧါ, ဘၣ်ဆၣ်ဒီးဘျၢၣ်သ့ၣ်မၤဒိၣ်မးနီၤ, မၤဒိၣ်မးနီၤ, နခူၣ်ဘျၢၣ်န့ၣ်တညီဘၣ်နီၤ, အဃိသတးန့ၣ် တဲမ့ၢ်ဘျၢၣ်ကဆီန့ၣ်ဖးဒိၣ်မး, တဲဒၣ်လၢအဝဲသ့ၣ်အိၣ်တၢ်လီၢ်န့ၣ် ကိးဒၣ်လၢဘျၢၣ်အဝဲန့ၣ် ပနၢ်နီၤ, အဃိသတးန့ၣ် တဲဒၣ်ပအိၣ်လၢအမဲရကၤန့ၣ် အါကဲန့ၣ် ဘျၢၣ်ကဆီနီၤ, အမဲရကၤန့ၣ် တၢ်ဒိၣ်ခဲလၢာ်နီၤ, နကွၢ်ကါထြၢဒီးဒိၣ်, ပှၤကညီဒီးဒိၣ်, တၢ်အီၣ်ဒီးဒိၣ်နီၤ, တဘျီခီမ့ၢ်ကလဲၤပှ့ၤ ပှၤမတၤဒ်လဲၣ် ကိၣ်ဖိနီၢ်ဖိယၤ ကပှ့ၤကီၢ်ဆံးဆံးဖိတဲာ်တဲာ်တအိၣ်ဘၣ် ဖးဒိၣ်ကံနီၤ, ဟဲက့ၤအီၤတလၢာ်တဆၢဘၣ်, အဃိသတးန့ၣ် အမဲရကၤန့ၣ် ပှၤလီၤပာ်နီၤ, အဃိသတးန့ၣ် ဖုဝဲလဲၣ် သရၣ်အဝဲန့ၣ် သရၣ်ဘီဖိဟ့ၣ်ကူၣ်ဟ့ၣ်ဖးလၢကကိးလၢဘျၢၣ်ကဆီနီၤ, ဘျီဒ်န့ၣ် မ့မ့ၢ်ယၤန့ၣ် ဆိကမိၣ်ဝဲဒၣ်အမံၤတခါနီၤ brainstorming လီၤမ့ၢ်နီၤ, ခဲအံၤန့ၣ် ဆိကမိၣ်ဝဲဒၣ်မံၤတခါန့ၣ် ဆိကမိၣ်ဝဲဒၣ်လၢအဝဲန့ၣ် ပကဲဝဲဒၣ် ပှၤကီၢ်သူလ့ၤဖိမ့ၢ်ဧါနီၤ, ပကဲဒၣ် အဝဲန့ၣ် ပှၤကညီ ဒီး ပဒိကိးလိာ်သးလၢပှၤကီၢ်သူလ့ၤဖိနီၤ, ဒီးပအဲၣ်ဒိးဆိကဖီဝဲဒၣ်ကီၢ်သူလ့ၤအမံၤနီၤ, အဃိသတးန့ၣ်နီၤ ကယဲၢ်တၢ်လီၢ်လၢသူလ့ၤဘိထီၣ်န့ၣ် မ့ၢ်ဝဲဒၣ်ကီၢ်သူလ့ၤဧါ, တဘျီအံၤနၢ်ဟူဘူးကန့ၣ်နီၤ, အဃိသတးန့ၣ် မ့ၢ်ကမၤဘှီဘၣ်လိာ်သး, အဃိသတးန့ၣ်ဆိကမိၣ်နီၤ ပမ့ၢ်တအိၣ်လၢကီၢ်သူလ့ၤအပူၤဒၣ်လဲာ် ကီၢ်သူလ့ၤန့ၣ် အိၣ်ဝဲဒၣ်လၢပပူၤနီၤ, ယတဲန့ၣ်နနၢ်ပၢၢ်နီၤ, ပမ့ၢ်တအိၣ်လၢကီၢ်သူလ့ၤအပူၤ, ကီၢ်သူလ့ၤအပူၤဒၣ်လဲာ် ကီၢ်သူလ့ၤအိၣ်လၢပပူၤနီၤ, ကီၢ်သူလ့ၤန့ၣ် အိၣ်လၢကီၢ်ပယီၤခဲခဲအံၤမ့ၢ်ဧါနီၤ, လၢ Asia, ဘၣ်ဆၣ်ဒီး ပဟဲအိၣ်လၢ Western နီၤ, ကီၢ်မုၢ်နုာ်, ဘၣ်ဆၣ်ဒီးကီၢ်သူလ့ၤအိၣ်လၢပပူၤမ့ၢ်နီၤ, အဝဲန့ၣ် အဃိသတးန့ၣ် ဆိကမိၣ် ပမ့ၢ် represent ဒၣ်ပမံၤလၢ မုၢ်နုာ်ကီၢ်သူလ့ၤနီၤ, အဝဲန့ၣ် တံၤအကၠီတဂၤဝဲဟဲထီၣ်တဲဒၣ်လၢ အ့ရဝတံၤန့ၣ် အကဲမုၢ်နုာ်က့မ့ၢ်, နာ်က့ပတတဲဘၣ်ဃးဟီၣ်ခိၣ်လီၢ်ကဝီၤဘၣ်, ပအဲၣ်ဒိးတဲဘၣ်ဃးဒၣ်လၢပှၤကမျၢၢ်အိၣ်တၢ်လီၢ်မ့ၢ်နီၤ, အဃိသတးန့ၣ် ပအိၣ်ဝဲဒၣ်လၢ အဝဲန့ၣ်ကီၢ်မုၢ်နုာ်, ဒီးပမ့ၢ်ကိးဝဲဒၣ်ပမံၤလၢ အဝဲန့ၣ်မုၢ်နုာ်ကီၢ်သူလ့ၤနီၤ, ဆိကမိၣ်ကဂ့ၤဧါနီၤ, သုထံၣ်ဒ်လဲၣ်မ့ၢ်နီၤ, ယၤဒ်ယစဲးသပှၢ်လီၤဒိ, ပမ့ၢ်ကိးဝဲဒၣ်လၢ Western ကီၢ်သူလ့ၤစ့ၢ်ကီး အသိးမုာ်စ့ၢ်ကီးလီၤနီၤ, Western ကီၢ်သူလ့ၤ အကဲဒၣ် marketable မ့ၢ်နီၤ, တၢ်လၢ စံးဘှါယ့ကၠိအဃိသတးန့ၣ် ကလဲၤလၢစံးဘှါယ့ကၠဲနီၤ, marketable စံးတၢ်န့ၣ်နီၤ, နမံၤန့ၣ်နီၤ နဆါအီၣ်ဘၣ်န့ၣ်နီၤ, ဆါအီၣ်တဘၣ်ဆိကမိၣ်လၢကဆါအီၣ်ကီၢ်သူလ့ၤတမ့ၢ်ကန့ၣ်ဘၣ်နီၤ. အဒိခဲအံၤန့ၣ် ပလိၣ်ဘၣ်ဝဲဒၣ်တၢ်မၤစၢၤန့ၣ်နီၤ အိၣ်ဝဲဒၣ်အါမးနီၤ. ဘၣ်ဆၣ်ဒီးပပညိၣ်ဝဲဒၣ်တဘိန့ၣ် ပပိာ်တၢ်ဘိလံနီၤ. နာ်က့သ့ၣ်အဒိ ပမ့ၢ်အဲၣ်ဒိး expand ဝဲဒၣ်လၢခါဆူညါန့ၣ်နီၤ ဒ်သိးပကဒိးန့ၢ်ဘၣ်တၢ်မၤဘူၣ်အါထီၣ်နီၤ ဒီးကလုာ်ဂၤကနၢ်ပၢၢ်ဝဲဒၣ် ပတၢ်ဂဲၤလိာ်အါထီၣ် ဒီးကလုာ်ဂၤကနၢ်ပၢၢ်ဝဲဒၣ် ပတဲတၢ်လၢပတၢ်ကစီၣ်သ့ၣ်အါထီၣ်န့ၣ် ပမ့ၢ်အဲၣ်ဒိး expand ဒ်န့ၣ်န့ၣ်နီၤ ပကမၤဝဲဒၣ် foundation တခါဒီး ပမံၤဒၣ်ဝဲန့ၣ် ကဘၣ်မ့ၢ်ဒၣ်မံၤတခါလၢဒ်သိး ပှၤကနၣ်ဒီး ပှၤနၢ်ပၢၢ်ညီ ပှၤကနၣ်ဒီး ပှၤတဲညီကန့ၣ် အကဲဒၣ်ဒ်သိးအရၤလီၤသးညီမ့ၢ်နီၤ. အဃိသတးန့ၣ် ယဆိကမိၣ် Western ကီၢ်သူလ့ၤ ပကိးကန့ၣ်သ့, မ့တမ့ၢ်ဒီး ပမ့ၢ်အဲၣ်ဒိးမၤလၢပှၤကညီကျိာ်လီၤနာ်က့ ပကွဲးထီၣ်ခိဝဲဒၣ်မုၢ်နုာ်ကီၢ်သူလ့ၤသ့, ဒီးပဟံးန့ၢ်ဝဲဒၣ်နီၤ ဘျၢၣ်ကဆီနီၤ, ယဘၣ်ဃုဝဲဒၣ်ဘျၢၣ်ကဆီအဂီၢ် ဖးနးညါဆိကမိၣ်လံနီၤ, ဘျၢၣ်ကဆီအဂီၢ်ဒီး ပဟ့ၣ်ဝဲဒၣ်လၢ အဝဲန့ၣ်ပ logo နီၤ, တၢ်ပနီၣ်ဖိတခါကန့ၣ်နီၤ. ဒီးဒ်န့ၣ် ပတၢ်မၤန့ၣ် ဒ်သိးလၢသရၣ်အဝဲန့ၣ် ဘီဖိဟ့ၣ်ကူၣ်ဟ့ၣ်ဖးမ့ၢ်နီၤ ဘျၢၣ်မၤတၢ်န့ၣ် တသီသဲဘၣ်, ဘၣ်ဆၣ်ဒီးအကဲထီၣ်လိၣ်ထီၣ်မ့ၢ်နီၤ. ဒ်န့ၣ် ဘၣ်ဆၣ်ဒီးယ plan အိၣ်မ့ၢ်နီၤ, ပမ့ၢ်မၤတပှၢ်တၢၢ်ဟီဒ်န့ၣ်နီၤ, တနံၣ်န့ၣ်ခံဘျီန့ၣ် ကဆှၢလီၤန့ၢ်သု report, ဆှၢလီၤကိးလါဒဲဒ်ဆှၢလီၤတဝးက့ဘၣ်, ဒီးကိးလါဒဲန့ၣ် တၢ်မၤတနီၤနီၤန့ၣ် တမ့ၢ်ဝဲဒၣ်တၢ်လိာ်ခိၣ်လိာ်ကွဲဘၣ်မ့ၢ်နီၤ. အပူၤကွံာ်န့ၣ် ပှၤမ့ၢ်မၢ ယပှ့ၤစၢၤပှၤ ဟးကွၢ်စၢၤပှၤဟံၣ်နီၤ, ပှၤသးလီပှ့ၤဟံၣ်အီၤန့ၣ်န့ၣ်နီၤ, ကွၢ်တဖျၢၣ်တဖျၢၣ်အီၤန့ၣ်န့ၣ် အဝဲန့ၣ် ကဆၢတဲာ်လီၤ ကဆၢတဲာ်အံၤတဲအီၤမ့ၢ် တမ့ၢ်ဝဲဒၣ်နပှ့ၤဝဲဒၣ် တၢ်လိာ်ကွဲလၢ Dollar Tree ဘၣ်, နပှ့ၤဟံၣ်ဒီဖျၢၣ်ညါ နဘၣ်ဟံးန့ၢ်တၢ်ဆၢကတီၢ်မ့ၢ်နီၤ. အဃိသတးန့ၣ် ပတၢ်ဖံးတၢ်မၤန့ၣ်မ့ၢ်တၢ်ဒိၣ်အမုၢ်အဃိသတးန့ၣ် တံာ်တာ်တၢ်ဆၢကတီၢ်နီၤ, အဝဲန့ၣ်ပဘၣ်နၢ်ပၢၢ်နီၤ. ဒီးပကမၤဝဲဒၣ်ဒ်သိးဘျၢၣ်နီၤ, ပကလဲၤဒၣ်ကစုကစုဘၣ်ဆၣ်ဒီး အမိၢ်လံမိၢ်ပှၢ်အီၤဒ်န့ၣ် ကဖျါထီၣ်ဝဲနီၤ. အဃိသတးန့ၣ် ယ plan အီၤဒ်န့ၣ် ဒ်န့ၣ်နီၤ, ဘၣ်ဆၣ်ဒီးကဘၣ်အိၣ်ထီၣ်ဒံးဒ်အက့ၢ်အဂီၤဒီး အဝဲန့ၣ် ကလဲၤဝဲဒၣ်မုၢ်နီၢ်ဒ်လဲၣ်ဒ်လဲၣ် အသေးစိတ်မ့ၢ်နီၤ, detail အီၤဒ်န့ၣ်နီၤ, ယအဲၣ်ဒိးတၢၣ်ပီၣ်ဒီးသုဝဲလၢအသးဆူၣ်သ့ၣ်တဖၣ်အဃိသတးန့ၣ် သုမ့ၢ်သးဆူၣ်န့ၣ်နီၤ ခဲကတလါအပူၤမ့ၢ်နီၤ, ခဲကတလါလါထီၣ်တဝာ်န့ၣ်နီၤ, သုစးထီၣ်ဆဲးကျၢယၤ ဒီးယကလဲၤဟးအိၣ်ကိးသုမ့ၢ်ဂ့ၤ, သုဟဲအိၣ်ကိးယၤမ့ၢ်ဂ့ၤ, ပမၤဒၣ် Zoom meeting မ့ၢ်ဂ့ၤသ့နီၤ. အဝဲန့ၣ်ခဲအံၤတကၠိၢ်ဖိအီၤဒ်န့ၣ် ယဘၣ်ဒိစဲးဝံၤတစဲးမ့ၢ်နီၤ, တၢ်မၤအါစဲးအဃိသတးန့ၣ် ယအဲၣ်ဒိးဒုးသ့ၣ်ညါဒ်န့ၣ်မ့ၢ်နီၤ. ဒီးဘၣ်ဃးဝဲဒၣ်လၢပကိးဝဲဒၣ်လၢမုၢ်နုာ်ကီၢ်သူလ့ၤန့ၣ်နီၤ, သုထံၣ်ဒ်လဲၣ်မ့ၢ်နီၤ. ဖးယိၤကျိာ်တဘၣ်အံၤ ဖးနးညါနီၤ. နတၢ်မၤန့ၣ်ဂ့ၤလီၤ သရၣ်မုၣ်မုၣ်, တၢ်ဘျုးနီၤ. How old are you? ယသးပှၢ်ထဲလဲၣ်န့ၣ် အရ့တဒိၣ်ဘၣ်နီၤ, ယၤန့ၣ် 15 နံၣ်ထီဘိလီၤ. Zoom meeting နီၤ, ပကမၤဒၣ် Zoom meeting မ့ၢ်နီၤ, ဘျီဒ်န့ၣ် လၢခံန့ၣ် ပကွဲးမုာ်စ့ၢ်ကီးခိၣ်နၢ်လၢပမၤသကိးတၢ်ဒီး တဲသကိးတၢ်ဒီးသုသ့မ့ၢ်နီၤ. မ့ၢ်ပမ့ၢ်တဲလီၤလၢ live ပူၤကါအံၤန့ၣ်နီၤ, ယသရၣ်တဲဒၣ်အဂ့ၤမ့ၢ်နီၤ, အဂ့ၤတမျိုး ဘၣ်မနုၤဃိလဲၣ် ပမၤဖျိဖျိဖျါဒီးပှၤထံၣ်ပှၤနၤ, ဘၣ်ဆၣ်ဒီးတမျိုး တဘိကျဲအီၤန့ၣ် ပဘၣ်ဆိကမိၣ်နီၤ, ကျဲအိၣ်ဒံးဝဲဒၣ်အဂၤအါမးနီၤ, လၢဒ်သိး တၢ်ကီတၢ်ခဲသုတပတုာ်ပှၤတဂ့ၤန့ၣ်နီၤ, ပဘၣ်သူခိၣ်နူာ်ဒီး ပမ့ၢ်ဘၣ်မၤလၢတၢ်ကစုဒုဒီးပဘၣ်မၤမ့ၢ်နီၤ. မင်္ဂလာပါ. Okay, okay. Okay နီၤ, အဝဲန့ၣ်ကမ့ၢ်ဒၣ်ပှဲၤအံၤနီၤ, အိၣ်ဒၣ်လီၤလၢအဲၣ်ဒိးဒုးသ့ၣ်ညါဝဲဒၣ်ဒ်န့ၣ်လီၤမ့ၢ်နီၤ. ဒီးတၢ်ဘျုးကိးဂၤဒဲးနီၤ, သုဟ့ၣ်ခီဟ့ၣ်နီၤလိာ်သး အဝဲန့ၣ် ပှၤလၢအတဒိကနၣ်ကအိၣ်တနီၤအဃိသတးန့ၣ် သုဟ့ၣ်ခီဟ့ၣ်နီၤလိာ်သး share လိာ်သးသ့မ့ၢ်နီၤ. ဒ်သိးခါဆူညါပကမၤသကိးတၢ်အဂီၢ်နီၤ, သုမ့ၢ်ထံၣ်လၢအဂ့ၤ သုမ့ၢ်ထံၣ်လၢအလိၤဒီး ပကမၤသကိး, သုမ့ၢ်ထံၣ်လၢတလိၣ်ဘၣ်ဒ်န့ၣ်နီၤ, it's okay နီၤ, ယလဲၤ vacation လီၤနီၤ. တၢ်ဆၢကတီၢ်ကအိၣ်အါထီၣ်လၢယဂီၢ်လၢယကဟးပ့လ့နီၤ, ဘၣ်မနုၤဃိ ယဆိကမိၣ်ဘၣ်စၢၤလံ ကၠိမ့ၢ်ပျၢ်န့ၣ် ယကဘၣ်လဲၤလိာ်ကွဲဖဲလဲၣ်နီၤ, ဘၣ်သးဟးနီၤ, စ့ဒိၣ်ဘၣ်နာ်က့ ယၤန့ၣ်ကအံၤလီၤနီၤ, လၢယဖိသၣ်လံၤန့ၣ် ပှၤတဲတဲဒိၣ်တဲသွါတၢ်မ့ၢ်နီၤ, ဖိသၣ်ခါနာ်က့တဲ ယမ့ၢ်ဒိၣ်ထီၣ်န့ၣ် ကထီၣ်ကၠိ university မတၤ ယသကိးတဲနပျုၢ်နီၤ, ပအိၣ်လၢပသဝီန့ၣ်နီၤ, high school မးတအိၣ်ဒီးနီၤ, ပသကိးဆိကမိၣ်ဝဲပပျုၢ်ဝဲနီၤ, ဘၣ်ဆၣ်ဒီးတၢ်မံမီၢ်န့ၣ် အကဲထီၣ်လီၤနီၤ, ခဲခဲအံၤန့ၣ် နဖးပျဲၢ်ဟဲထီၣ်ဘၣ်ကၠိလၢအမဲရကၤမ့ၢ်နီၤ, အဃိသတးန့ၣ် သးမုာ်တဘိက့မ့ၢ်နီၤ. Okay နီၤ, တနၤညါအံၤန့ၣ် ကမ့ၢ်ဒၣ်ပှဲၤအံၤနီၤ, ဒီးတၢ်ဘျုးကိးဂၤဒဲး thumbs up နီၤ, subscribe လၢ video ဖီလာ်နီၤ, ကွဲးလီၤစ့ၢ်ကီးဒၣ်သု comment ဒီးဟ့ၣ်ခီဟ့ၣ်နီၤဝဲဒၣ်တၢ်ထံၣ်ဝဲဒီးသု အဝဲန့ၣ်သကိးအဂၤမ့ၢ်နီၤ, ဒ်သိးအဝဲသ့ၣ်မ့ၢ်သးဆူၣ်ဒီး ပကမၤသကိးနီၤ, ပကကဲဒၣ်ပအူ ဒီးပကတ့ထီၣ်ဒၣ်ဘျၢၣ်ဖးဒိၣ်နီၤ, အဝဲန့ၣ်ကဲဝဲဒၣ် project မ့ၢ်နီၤ. Thank you, thank you နီၤ, အဝဲန့ၣ် ပှၤမ့ၢ် အဝဲန့ၣ် ပှၤမ့ၢ်ကတိၤ စံးပတြၢၤကဲးဒီးကဖိလီၤနီၤ, ကယူၤထီၣ်လီၤ. Okay နၤလၢအဂ့ၤကိးဂၤဒဲးနီၤ, bye bye.